လၢစကိးနၤစၢ်အထူခ့ပူၤသ့ၣ်ယိၤ အီၣ်ဆၣ်အီၣ်ချဲကွၢ်ဒ်န့ၣ် မုၢ်ကနံၤအီၤ ယကလီၤတံၢ်ယၤအံၤဘၣ်နၤဒ် ဆၣ်အီၣ်ဆၣ်အီၣ်ချဲအဂၤ မွဲဝ့ၢ်တၢ်နၢ်ကၢစၢ်အဂၤနီၣ်လီၤ. အံၤမ့ၢ်ပတၢ်အီၣ် 30 အဖီလာ်နီၣ်ဘိ တၢ်နၢ်ကၢစၢ်ယီၤကဲသ့ၣ်အံၤနီၣ်လီၤ. လါနၢ တၢ်ဃူနီၣ်ဘိ တၢ်နၢ်ကၢစၢ်ကဲသ့ၣ်ဝဲအတၢ် ဘၣ်ထဲလၢသးနီၣ်လီၤ. အါဒၣ်စၢ်အတၢ် 40 ဘျဲၣ်အခါပဒၣ်နီၣ်လီၤ. တၢ်နၢ်ကၢစၢ်အါဒၣ်စၢ်နီၣ်ဘိ ဆၢထၢၣ်ကဲသ့ၣ်နီၣ် နုၢ်ထံၣ်စဲးထၢၣ်အကၠီၣ်ဖၢသးကစၢ်နီၣ်လီၤ. အနီၢ်အီၤကစၢ် အကဲထၢၣ်အါအါလၢလၢဂီၢ် အခဲယံာ်နီၣ်ဘိ သွံၣ်ကစၢ်ကၢစၢ်စဲးလၢဖးနီၣ် အဂုၤအဂၤအလၢဒ် ထဲကဲထၢၣ်နီၣ်လီၤ. ပခွါသ့ၣ်နီၣ်ဘိ တၢ်နၢ်ကၢစၢ်ကဲသ့ၣ်စှၤနီၣ်လီၤ. စကိးနၢ်အူသ့ၣ်ယိၤ အံၤမ့ၢ်တၢ်နၢ်ကၢစၢ်ကဲနီၣ်ဘိ ဘၣ်ထိၣ်ဘိသ့ၣ်လၢ အါဒၣ်စၢ် တၢ်နၢ်ပၢၢ်အဖျိးကဲနီၣ် ကသံၣ်ယၤကၢနီၣ်လီၤ. အဂုၤအဂၤနီၣ်ဘိ အံၤမ့ၢ်နလၢအဖျိးအခါ စၢ်အ့ လ့စီစီဂီၢ် အနဲဃီနီၣ် ပျံၤထၢၣ်ပျိပျိအီၤနီၣ်လီၤ. ကၢစၢ်ကဲတၢ်နၢ်နီၣ်ဘိ ပထူၣ်လိာ်တၢ်နၢ်အဂ့ၤအခါ ကွၢ်ထဲနီၣ်လီၤ. တၢ်နၢ်အဖဲအယၤအနဲဃီနီၣ် လ့မီၢ်အဖဲအသိးအဖုၣ်ဖုၣ်ထၢၣ်နီၣ်လီၤ. နုၢ်ခံနီၣ် နုာ်လၢလၢအဖၢဘၢ နမွဲဘၣ် အဖၢလၢထၢၣ်သ့ၣ်နီၣ်လီၤ. အံၤမ့ၢ်ကဲသ့ၣ်ဘိနီၣ်အခါ ဒ့ဒၣ်လၢ သံၣ်စရၣ်သ့ၣ်ဂီၢ် အဝဲသ့ၣ်ဃိန့ၣ်အသိး ဘၣ်ဒူ ultrasound ဒဲး အနံၣ်အဖဲကစဲးဂီၢ် အစ့ထဲလိၤနီၣ်လီၤ. ကဲသ့ၣ်အမွဲဘၣ်လၢ အတၢ် 40 ဘျဲၣ်ဒ် ဂ့ၤဒီးမၢ ဆၢဆၣ်စၢ်အီၤဂူၤဒ် အစိာ်သးအိၣ် တၢ်နၢ်ကၢစၢ် ကဲစၢ်လၢဖးဒ် ဘၣ်အီဟီမိၢ်သ့ၣ်ဃံလၢဖးဒ် ဘၣ်အီဟူလၢန့ၢ်ဘၣ်သ့ၣ်ဃံစၢ်လၢဖးဒ် အီသ့ၣ်အီဂၤအါစၢ်လၢဖးဒ် ဘီကိးစၢ်လၢဖးဒ် လူၤဖၢမုၢ်ဖျဲးစၢ်လၢဖးဒ် အသွံၣ်ထၢၣ်လၢခဲ မုၢ်နၢလၢဖးဒ် ဟူလၢန့ၢ်ဘၣ် မုၢ်နၢဒဲး အတၢ်ဃူမး အဖုၣ်န့ၢ်ပမုၢ်နၢလၢဖးဒ် စလၢဖးယီၤ ကၢစၢ်ဆၢဆၣ်ကဲသ့ၣ်ဝဲနီၣ်လီၤ. ပကဘၣ်ဘျၢကၢစၢ်ဆၣ်ဘိသ့ၣ်လၢ အံၤမ့ၢ်ပဃ့ၢ်ဂီၤပဘျၢနီၣ်ဘိအဘျၣ်ထိၣ်နီၣ်လီၤ. လါနၢ လၢခဲလၢကဲဘၣ်အဂၤ ပဃ့ၢ်ကမ့ၢ်နီၣ်ဘိ အဘျၣ်ထိၣ်မွဲအံၤနီၣ်လီၤ. အံၤမ့ၢ်နဘျၢခူမးခူမးမးကဘျၣ်နီၣ်လီၤ. စဘျၢဆၢနီၣ်ဘိ ပဃ့ၢ်ကမ့ၢ် ဖဲအံၤဟီမိၢ်သ့ၣ်ဃံကမ့ၢ် စီၤအၣ်ကၣ်ကမ့ၢ် ဖဲအံၤကၢစၢ်သ့ၣ်ဃံကမ့ၢ်အီၤနီၣ်လီၤ. လါနၢဂံၢ် ဆၢဆၣ်ဆၣ်ယီၤ ထိၣ်စၢ်အံၤမွဲသ့ၣ်ဃံန့ၣ် ပဃ့ၢ်ဆၢဆၣ်န့ၣ်နီၣ် ဖဲထံးတၢ်နၢ်ဂီၤ မငါထိၣ်နီၣ်လီၤ. ဃ့ၢ်အီၤလၢခဲလၢကဲလၢဘၣ်အဂၤ စီၤအၣ်ကၣ်ဂၤ စ့နုာ်လၢကၢစၢ်သ့ၣ်ဃံဂၤ ဘၣ်မးနီၣ်လီၤ. လၢနၢနၢဆၢဆၣ်ဆၣ်လၢဖးနီၣ် တ့ယၤဆၢဆၣ်အ့တၢ် အဖျိးယီၤ ပဃ့ၢ်လၢန့ၢ်ဘၣ်အခါ ဘၣ်စ့နုာ်လၢဂုာ်သ့ၣ်ဃံထံဂီၤ စီၤအၣ်ကၣ်ဂၤ ဘၣ်မၤဂီၤမးဃ့ၢ်န့ၣ်နီၣ်လီၤ. ပဘၣ်ထၢၣ်လၢသးကမ့ၢ်နီၣ်ဘိ ဘၣ်စ့နုာ်လၢသ့ၣ်ဃံထံ ပဘၣ်စီၤအၣ်ကၣ်စဲးယီၤ ဆၢဆၣ်ဃူအထီၣ် ဘၣ်မၤမွဲအံၤနီၣ်လီၤ. ပဃ့ၢ်ဂီၤမး အံၤမ့ၢ်ပမၤစၢၤလၢဖးနီၣ် လၢခဲဆၢဆၣ်လၢကဲလၢဘၣ်အဂၤ ဆၢထိၣ်စူၤဝဲနီၣ်လီၤ. ဘိယီၤ ကၢစၢ်ဆၢဆၣ်သ့ၣ်ဃံလၢဖးယီၤ အသွံၣ်အထံဂဲၤဂံၢ်လၢတၢ် ပသ့ၣ်နုာ်လၢသ့ၣ်ဃံထံအခါ စဘၣ်ဒၣ်စကၢ်စဂၤအံၤနီၣ်လီၤ. ဆၢဆၣ်ဆၣ်ထိၣ်န့ၢ်သ့ၣ်ဃံမွဲလၢမွဲ အစ့ဂီၤမးစ့နုာ်လၢဝဲနီၣ်လီၤ. စနီၣ်အတီၢ် ဘၣ်တၢ်မၤလိာ်ဝဲအံၤနီၣ်လီၤ. ဆၢဆၣ်ယီၤ ဖျီလၢသံၣ်ယၤဂီၤ ဂဲၤဘျၢအတၢ်ဆၢနီၣ်ဘိ ဘၣ်ထိၣ်ကးဂီၤသံၣ်သံၣ်နီၣ်လီၤ. စခိၣ်နၢ်ပူၤသ့ၣ်ဧၢ, စနီၣ်အတီၢ်အရ့ဃူဘၣ်သံၣ်ယၤ တၢ်နၢ်ကၢစၢ်ဆၢဆၣ်ဖျဲးဖျဲးနီၣ်လီၤ. အံၤမ့ၢ်ပသံၣ်ယၤဖျဲးဖျဲးနီၣ်ဘိ ပဘျၢဖျဲးတၢ်ဆၢဆၣ်ကဘျၣ်နီၣ်လီၤ. အံၤမ့ၢ်ပကသံၣ်ယၤတၢ်နၢ်ကၢစၢ်အဂၤ မုၢ်ကနွံကတၢၢ် ဘၣ်လၢပတၢ်နီၣ်လီၤ. အံၤမ့ၢ် စလၢစၢ်အီၤနီၣ်ဘိ ဖဲန့ၣ်ထဲ သံၣ်စရၣ်လိာ်ဝဲအတီၢ် လီၤသံၣ်ယၤဘၣ်နသ့ၣ်နီၣ်လီၤ. မ့ၢ်ပာ်လၢစခိၣ်နၢ်အထူက့ပူၤသ့ၣ်ကိးဂၤဧၢ, ပဖျိဆူစထံၣ်လၢဒီးလၢဘၣ် စးအီၣ်စးအီချဲ စထံၣ်လၢဒီးလၢနီၣ်မွဲဒၣ်ဃ့အီၤလီၤ. နဘျၢကိး ပကလီၤသံၣ်ယၤဘၣ်စခိၣ်နၢ်ပူၤသ့ၣ်ဂၤ စဲအဂဲၤမနီၣ်လဲၣ်နီၣ် အခိၣ်နဲၣ်ထဲခဲလၢာ်န့ၣ် စ့ၢ်ခိၣ်စ့ၢ်တၢ်.